ဂီၤနံၤဟါလၢအဂ့ၤနီၤ, ပုၢ်ဖိဝဲၢ်ဖိ မိၢ်ပၢ်သရၣ်သမါ, ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ်သုကပှဲၤဒီးနီၢ်ခိနီၢ်သးအဂံၢ်အဘါအလၢပှဲၤတဂၤဒီးကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤ သးအိၣ်ကွဲမုာ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိ လၢကွၢ်တၢ်သ့ၣ်တဖၣ် ကဟဲနုာ်လီၤဒီး ဒိကနၣ်ဘၣ်တံသုးက့ယဲၢ်အတၢ်ဟ့ၣ်ခီဟ့ၣ်နီၤ အတၢ်ထံၣ် အတၢ်ဆိကမိၣ် အတၢ်ကွၢ် အတၢ်ကနၣ်သ့ၣ်တဖၣ်, ဒီးကွဲမုာ်ဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢကဟဲနုာ်လီၤဖဲအံၤ လၢမ့ၢ်ဝဲ ယိၤလ့ၣ်ထူညူ အတၢ်ဟ့ၣ်ခီဟ့ၣ်နီၤန့ၣ်လီၤ. ဒီးတချုးလၢ တံသုးက့ယဲၢ်ဟ့ၣ်ခီဟ့ၣ်နီၤ အတၢ်ထံၣ်တၢ်ဆိကမိၣ်တၢ်ကွၢ်ဘၣ်ဒီး ဃ့ကညးဘၣ်ဆိမိၢ်ပၢ်သရၣ်သမါလၢတၢ်ထံၣ်တၢ်ကွၢ်တၢ်ကနၣ် တၢ်ပဲာ်ထံနီၤဖး မ့ၢ်အိၣ်ဒီးတၢ်လီၤဆံးလီၤစှၤဘၣ်ဆၣ်ဒီး ကကွၢ်ပာ်န့ၢ်ဘၣ်ပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးဆိန့ၣ်လီၤ. ဒီးတနံၤညါအံၤန့ၣ်ဒီး က့ၤကွၢ်တၢ် comment လၢပဝဲပဟ့ၣ်ခီဟ့ၣ်နီၤပတၢ်ထံၣ်န့ၣ် ပဒီပုၢ်ဒီဝဲၢ်အါဂၤ comment တၢ် ဒ်အပူၤကွံာ်ပတဲလဲၤတဲပှၤလၢပတကျၢၤသံဘၣ်, ဒီးပှၤလၢပကဲထီၣ်ပှၤပျုၢ်ပှၤယွၤ, ဒီးပတဆှါဘၣ်, ဒီးပမ့ၢ်ကျၢၤန့ၣ်က့ၤမၤတၢ်လၢပနီၢ်ကစၢ်မီၤကၠိတၢ်တဂ့ၤ နီၢ်ဒီပုၢ်ဒီဝဲၢ် တၢ်လၢယအဲၣ်ဒိးတဲ ဒီးဟ့ၣ်ထီၣ်ယတၢ်ထံၣ်တၢ်ဆိကမိၣ်လၢနၣ်ရံၣ်ဝဲန့ၣ်, နီၣ်ဂံၢ်တၢတထံၣ်န့ၣ် မ့ၢ်တၢ်မနုၤလဲၣ်န့ၣ် တံသုးက့ယဲၢ်အဲၣ်ဒိးတဲဒ်အံၤ, ဒ်အပူၤကွံာ်ပတဲလံ ပတဂၤန့ၣ် ပတဝံတၢ်မံၤဘၣ်. ဒီးတၢ်လၢပတဲတၢ်ခဲလၢာ်ခဲဆ့န့ၣ် တမ့ၢ်လၢပသးဟ့ပခိၣ်ပနၢ် ပသးဟ့ပသူၣ်ဒူသးမှံဘၣ်. တၢ်ဆၢကတီၢ်ဘၣ်ဝဲ သပှၢ်ကတၢၢ်လၢ ပဝဲထံဖိကီၢ်ဖိမ့ၢ်ဂ့ၤ သူၣ်ဒူသးမှံမ့ၢ်ဂ့ၤ ကြၢးကၠီၣ်ထီၣ်မဲာ် ဒီးပာ်သူၣ်ပာ်သးတၢ်လံ. ဒီးပတၢ်ပၢၢ်ဆၢပှဲၤထီၣ်ဝဲ 76 နံၣ်အံၤတမ့ၢ်တၢ်ကလိာ်ကလးလၢၤဘၣ်, လၢာ်ပှၤတစိၤဘၣ်တစိၤလံ. ပမ့ၢ်အိၣ်မူဒံးဒၣ်တၢ်လၢ တၢ်တပာ်သူၣ်ပာ်သးတၢ်, တၢ်ထၢမံထၢမး, တၢ်တဒီနုာ်ဒီနၢ်, ဒီးတၢ်တကၠီၣ်မဲာ်အီၤနါအဆၢကတီၢ်န့ၣ်ဒီး ပကလဲၤဒၣ်တၢ်ဒ်အံၤ တစိၤဘၣ်တစိၤလီၤန့ၣ်ဒီး အဝဲန့ၣ်မ့ၢ်ဒၣ် ယနီၢ်တဂၤယတၢ်ကွၢ် ဒီးယတၢ်ကနၣ်တၢ်ပဲာ်ထံနီၤဖး ဒီးဟ့ၣ်ခီဟ့ၣ်နီၤသပှၢ်ကတၢၢ်လီၤ. ဘၣ်မနုၤအဃိသတးလဲၣ် ဆၢကတီၢ်ခဲအံၤမ့ၢ်ဝဲ စိၤလၢအလဲၤထီၣ်လဲၤထီ ဒီးစိၤလၢ တၢ်ဘျ့တၢ်သိတၢ်မဲအံၣ်ပျ့ၤသွဲၣ်အစိၤ, ဒီးအပူၤကွံာ် ဝံတဘိၣ်မူကတိၤတ့ၢ်ဝဲ, ဒ့ၣ်ကကီဒ့ၣ်ကဘၣ်အီၣ်လိာ်သး, ညၣ်ကကီညၣ်ဘၣ်အီၣ်လိာ်သး, ဒ့ၣ်မ့ၢ်သိန့ၣ်ကဘၣ်သိကိးဘ့ၣ်, ညၣ်မ့ၢ်သိန့ၣ်ကဘၣ်သိကိးဘိ, ဒ့ၣ်လၢအတသိဘၣ်န့ၣ် အသိသ့ၣ်တဖၣ်ကအီၣ်ဝဲအီၤ, ဒ့ၣ်လၢအတဘီၣ်ဘၣ်န့ၣ်ဒီး လၢအဘီၣ်တဖၣ်ကအီၣ်ဝဲအဃဲလီၤ. အဃိသတးန့ၣ်ဒီး မ့ၢ်ပကကဲဒ့ၣ်လၢအဃဲၤ ဒ့ၣ်လၢအတဘီၣ်ဘၣ်န့ၣ်လီၤ. ပမ့ၢ်ကဲဒ့ၣ်လၢအတဘီၣ်ဒီးအတသိဘၣ်န့ၣ်ဒီး တၢ်လၢအဘီၣ်ဒီးအသိဘၣ်န့ၣ်ကအီၣ်ဝံၤပှၤလီၤ. အဃိဒၣ်တၢ်ဆၢကတီၢ်ခဲအံၤန့ၣ် ဆၢကတီၢ် စိၤဆၢကတီၢ်လၢ တၢ်ဘီၣ်တၢ်သိ တၢ်ဘျ့တၢ်သိအစိၤလံ. တၢ်လၢပကတိၤခဲလၢာ် ပအဲၣ်ဒိးတဲပကမျၢၢ်မ့ၢ်ဂ့ၤ, သုးမုၢ်သံၣ်ဘိလၢတၢ်ဖီလာ်သုးမုၢ် သူၣ်ဒူသးမှံသ့ၣ်တဖၣ်မ့ၢ်ဂ့ၤ, မ့ၢ်သုကကဲတၢ်ဃဲၤဒီးတၢ်အတသိတချါဘၣ်ဆံးယံာ်လဲၣ်. ဒီးဆၢကတီၢ်ခဲအံၤ အိၣ်ခံခီယၢ်ပၤလဲၣ်, ပုၢ်အိၣ်ဒီး ပုၢ်ဖိဝဲၢ်ဖိမိၢ်ပၢ်မုၢ်ဂၤဖါတံၢ်အိၣ်ခံခီခံပၤလဲၣ်အယံာ်အဘူး, ဒီးပအိၣ်ဒီးတၢ်ဆဲးကျိးဆဲးကျၢ, ဒီးပကြၢးလၢပကၠီၣ်ထီၣ်မဲာ်အီၣ်ထီၣ်နါအဆၢကတီၢ်ဘၣ်လံ. ထီဘိပကတဲ ကစၢၢ်ပပှၤကလုာ် အတၢ်စံးတၢ်ကတိၤထီဘိပတဲလီၤ. ပမံပှၤပှၢ်တၢ်ကတိၤဝဲလၢ မုၢ်မဆါတနံၤန့ၣ် ပကဘၣ်အိၣ်ဒီးတၢ်ကၠီၣ်မဲာ်အီၣ်နါ, ဒီးပကဘၣ်အိၣ်ဒီးတၢ်ဒီနုာ်ဒီနၢ်လီၤ. ဒ်သိးပသုတလဲၤနုာ်ဆူတၢ်အၢတၢ်သီပူၤတဂ့ၤ, တၢ်လံၣ်န့ၢ်လွဲန့ၢ်ပှၤသုတန့ၢ်သုတသ့တဂ့ၤအဂီၢ်ဒီး ဆၢကတီၢ်ဘၣ်လံကၠီၣ်မဲာ်အီၣ်နါ. ပှၤလၢကကဲန့ၢ်ပှၤခိၣ်န့ၣ်ခိၣ်ဒ်လဲၣ်, ပှၤလၢအကကဲန့ၢ်ပှၤမဲာ်န့ၣ်မဲာ်ဒ်လဲၣ်န့ၣ်ဒီး ဆၢကတီၢ်ဘၣ်လံ. ထီဘိန့ၣ် ပတဲလၢပလိၣ်ဘၣ်ပတၢ်သဘျ့, ပလိၣ်ဘၣ်ပနီၢ်ကစၢ်ထံကီၢ်, ပလိၣ်ဘၣ်ပနီၢ်ကစၢ်တၢ်ခွဲးတၢ်ယာ်, ဒီးသုကလဲၤဟံးလၢမတၤအိၣ်လဲၣ်, ဒီးမတၤ ပှၤသးပှၢ်တဲ ထီဘိဟ့ၣ်သုတၢ်ကတိၤလၢ ဆွံၣ်ပိာ်ဆူၣ်လၢအကစၢ်, ဆွံၣ်မီၤဆူၣ်လၢအကစၢ်, ဆၢကတီၢ်ဘၣ်လံ တၢ်လၢပကတိၤခဲလၢာ်န့ၣ် ပအဲၣ်ဒိးအိးထီၣ်ဝဲဒၣ် ထံဖိကီၢ်ဖိကမျၢၢ် သူၣ်ဒူသးမှံသ့ၣ်တဖၣ်လၢအမၤတ့ၢ်တၢ်လၢ အပှၤကလုာ်အဂီၢ်လၢကမၤန့ၢ်ထံကမၤန့ၢ်ကီၢ် ကဟ့ၣ်ထီၣ်က့ၤအဖိမုၣ်ဖိခွါလၢခံတစိၤ ကဘၣ်ဘီၣ်ဘၣ်ညီအဂီၢ်န့ၣ်ဒီး ဆၢကတီၢ်ဘၣ်ဝဲသပှၢ်တၢၢ်လၢအိးထီၣ်မဲာ်အိးထီၣ်နါလံ. ပဒီပုၢ်ဒီဝဲၢ်တနီၤန့ၣ်ဒီး ထီဘိပတဲလံ, တဲလၢပတကျၢၤဘၣ် ပတခီဘၣ် ပမၤကၠိဒၣ်ဒံးထွံၣ် မ့ၢ်ကျိးနဟဲက့ၤလီၤ. ဒီပုၢ်ဒီဝဲၢ်ဧၢ, ပမ့ၢ်က့ၤလီၤဒၣ်ယဲၢ် ပတဂၤန့ၣ် ပမၤတၢ်တသ့နီတမံၤဘၣ်. တၢ်လၢပတဲခဲအံၤန့ၣ် အဆၢကတီၢ်ဘၣ်လၢ သ့ၣ်ထီၣ်ရိၣ်န့ၢ်သ့ၣ်ကျၢၤ ဝၣ်ထီၣ်ရိၣ်န့ၢ်ဝၣ်ကျၢၤ အဆၢကတီၢ်ဘၣ်လၢပကဘၣ်အိၣ်ဃူအိၣ်ဖိး, ဒီးအဆၢကတီၢ်ဘၣ်လၢပခိၣ်ပနၢ် ပတီခိၣ်ရိၣ်မဲဒၣ်ခဲန့ၣ် ပခိၣ်ပနၢ်ဒ်လဲၣ်, ပခိၣ်ပမဲာ်ဒ်လဲၣ်, မ့ၢ်ကဆှၢပှၤလၢတၢ်လၢတၢ်ပှဲၤကစီဒီဧါ, မ့ၢ်တဆှၢပှၤလၢတၢ်လၢကျဲဖဲလဲၣ်တဘိလဲၣ်, ပဘၣ်ကွၢ်ထံက့ၤ မဲာ်အိၣ်သးအိၣ် ဒီးအိၣ်ဒီးပုၢ်အိၣ်ဒီးဝဲၢ် အိၣ်ဒီးတၢ်လီၤစၢၤလီၤသွဲၣ်, အဃိန့ၣ်န့ၣ် ပကဘၣ်ပာ်သူၣ်ပာ်သးက့ၤ ဆၢကတီၢ်ဘၣ်လံ. ဒီးပဒီပုၢ်ဒီဝဲၢ်တနီၤ ဒ်ပသရၣ်စၢ်နံၣ်တဲဝဲမ့ၢ်က ပကွၢ်က့ၤတၢ်ကစီၣ်မုၢ်ဂ့ၤလၢအပူၤကွံာ်န့ၣ် ပ comment ပှၤ ဒ်သိးပ comment ပသရၣ်စၢ်နံၣ်န့ၣ်အိၣ်လီၤ. ပကတိၤတၢ်န့ၣ် ပကတိၤဆါပ KNU တဲဒၣ်, တဲဒၣ်လၢပဟဲလၢထံဂၤကီၢ်န့ၣ် ခီဖျိလၢ KNU အဃိလီၤ. ဒီပုၢ်ဝဲၢ်, ဆိကမိၣ်မ့ၢ်ထံတၢ်ကတိၤသ့ၣ်တဖၣ်န့ၣ်လီၤ. ဆိကမိၣ်မ့ၢ်ထံ လၢထံကီၢ်လၢအပၢတၢ်န့ၣ် လီၢ်ကီလၢအထံဖိကီၢ်ဖိအါထီၣ်ဂီၢ်ထီၣ် အသုးမုၢ်သံၣ်ဘိအါထီၣ်ဂီၢ်ထီၣ်, ဒ်သိးပှၤသးပှၢ်တဲ ဖိဒ့အါန့ၢ်ပၢ်ဒ့အဲၣ်, ဒီးထံကီၢ်တဘ့ၣ်လၢအအိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ် ခီဖျိလၢအထံဖိကီၢ်ဖိ, ခီဖျိလၢအသုးမုၢ်သံၣ်ဘိ, ခီဖျိလၢအပဒိၣ်ပပှၢ် အတၢ်ပၢတၢ်ဆှၢလၢအမ့ၢ်အတီလၢအဘၣ်ထံဖိကီၢ်ဖိသး ဘၣ်သုးမုၢ်သံၣ်ဘိသး, ဒီးဒ်န့ၣ်အသိး ပဝဲပှၤကညီပၢန့ၣ် ပဟဲတုၤလၢထံဂၤကီၢ်မ့ၢ်ဒၣ်လၢ KNU လီၤန့ၣ် ဆိကမိၣ်ထံထံ KNU ပၢတၢ်န့ၣ် ကဘၣ်ဆှၢအပှၤဂီၢ်မုၢ်လၢတၢ်ကီတၢ်ခဲ ကဘၣ်ဆှၢအပှၤလၢထံဂၤကီၢ်ဂၤန့ၣ်ဒီး မ့မ့ၢ်အဆှၢအပှၤလၢထံဂၤကီၢ်ဂၤလၢခီဖျိလၢဆှၢဝဲလၢ ဟဲမၤလိမၤဒိးတၢ် ဒ်သိးကဖျီစိဟဲလၢ KNU အဒံၣ် ဟဲလၢ KNU လၢာ်လၢ KNU အကျိၣ်အစ့ လၢာ်လၢ KNU အကပၢၤကဝါဒ်ဒီး အဂၤန့ၣ်ဒီး ပတဲဘၣ်, ဒီးပဟဲလၢ KNU အတၢ်ရဲၣ်တၢ်ကျဲၤ KNU အဒံၣ် KNU အကျိၣ်အစ့ဒီး ပမ့ၢ်တဲက့ၤဒါက့ၤတၢ် ပမ့ၢ်တထံၣ်က့ၤ KNU အတၢ်ဂ့ၤတၢ်ဝါဒ်ဒီး ပတဲလၢပတထံၣ်က့ၤတၢ်ဘျုးတၢ်ဖှိၣ်ဘၣ်န့ၣ် ပဟဲဒၣ်ခဲအံၤန့ၣ် ပဟဲလၢ refugee လၢပှၤဘၣ်ကီဘၣ်ခဲ လၢ လီၤဂာ် ပမိၢ်လီၤဂာ်ဒ်လၢမိၢ်တအိၣ် ပပၢ်လီၤဂာ်လၢပၢ်တအိၣ် တၢ်ဒုးအီၣ်ပှၤတအိၣ်လၢတၢ်ကွၢ်ထွဲပှၤတသ့လၢၤဘၣ်အဃိသတးန့ၣ်ဒီး ပကဲထီၣ်က့ၤပှၤဘၣ်ကီဘၣ်ခဲအဃိသတးန့ၣ်ဒီး ပဟဲလၢပှၤဘၣ်ကီဘၣ်ခဲန့ၣ် ပဟဲလၢထံ ပဟဲလၢ UN အဒံၣ် ပဟဲလၢ ဘီမုၢ် စၢဖှိၣ်ကရၢလၢ သ့ၣ်ညါဝဲပှၤကညီဟီၣ်ခိၣ်ဖိအခွဲးအယာ်သ့ၣ်တဖၣ် တၢ်သူၣ်အိၣ်သးအိၣ်အဖီခိၣ်ဒီးပဟဲ, ဒီးတကတီၢ်ဃီပမ့ၢ်တဲလၢထူလၢယွၤအတၢ်ဘျုးတၢ်ဖှိၣ်အတၢ်သူၣ်က့သးကညီၤန့ၣ် ပစံးသ့လီၤ. ဒီးပမ့ၢ်တဲလၢ KNU အတၢ်ရဲၣ်တၢ်ကျဲၤ KNU အတၢ်ဘျုးတၢ်ဖှိၣ်န့ၣ် ပကဘၣ်ဟဲလၢ KNU အဒံၣ်, ဒီးပကဘၣ်ဟဲလၢ KNU အကျိၣ်အစ့, ပကဘၣ်ဟဲလၢ ပကဘၣ်မၤလိမၤဒိးဒံးတၢ်ကူၣ်ဘၣ်ကူၣ်သ့, ဒီးပကသ့က့ၤမၤဘျုးမၤဖှိၣ်က့ၤပ KNU အန့ၣ်ဒ်ဒီး ပမ့ၢ်ဟဲလၢတၢ်သ့ၣ်တဖၣ်န့ၣ် အကျိၤအကျဲဒ်ဒီး ပမ့ၢ်တသ့ၣ်ညါက့ၤဒ်ဒီး အဝဲန့ၣ်ကမ့ၢ်ဝဲတၢ်တခါလၢ ပတဲလၢပဟဲလၢ KNU တၢ်ရဲၣ်တၢ်ကျဲၤန့ၣ်ဘၣ်. ပခဲခဲန့ၣ် ပဟဲန့ၣ်တမ့ၢ်လၢ KNU တၢ်ရဲၣ်တၢ်ကျဲၤဘၣ်န့ၣ် ပစံးသ့လီၤ. ပဟဲလၢ KNU ပဟဲလၢ ဘီမုၢ်စၢဖှိၣ်ကရၢဒ် UNHRID ဟီၣ်ခိၣ်ဒီဖျၢၣ် ပှၤဟီၣ်ခိၣ်ဖိခွဲးယာ်အတၢ်ပၢတၢ်ဆှၢအဖီလာ်, ဒီးကတကတီၢ်ဃီဒီးလၢထူလၢယွၤအတၢ်ဘျုးတၢ်ဖှိၣ်အဖီလာ်, ဒီးပဟဲနာ်က့လၢထူလၢယွၤအတၢ်ဘျုးတၢ်ဖှိၣ်အဖီလာ်မ့ၢ်ဂ့ၤ, ဒီးလၢ UNHCR ဟီၣ်ခိၣ်ဖိအခွဲးအယာ်အတၢ်ပၢတၢ်ပြးအဖီလာ်ဘၣ်ဆၣ်နာ်က့ဒီး ပသးအိၣ်ဒံးပပှၤကလုာ်, ဒီးပသးအိၣ်ဒံးပတၢ်အိၣ်တၢ်ဆိးပဒ့ပီၢ်လီၢ်ဒီး တၢ်ပၢတၢ်ပြးန့ၣ် ပတဲ လၢပပှၤကလုာ်ကၠီၣ်ထီၣ်မဲာ်အိးထီၣ်နါ သုအိၣ်လၢတၢ်ပၢတၢ်ဆှၢဖီလာ်အံၤ မ့ၢ်ပှၤပၢသုဆှၢသုသ့ၣ်တဖၣ်န့ၣ် မ့ၢ်ပၢဆှၢသုလၢ ကမၤန့ၢ်သုတၢ်ခွဲးတၢ်ယာ် ကမၤန့ၢ်သုထံသုကီၢ် ကမၤန့ၢ်သုတၢ်သဘျ့သပှၢ်ကတၢၢ်ဧါ. မ့မ့ၢ်ဟီန့ၣ်ဒီး ဒီသဒၢအသးလၢထံဖိကီၢ်ဖိလၢသုးမုၢ်သံၣ်ဘိဒီး အီၣ်ခူသူၣ်အီၣ်ခူလံာ်တၢ်လၢထံဖိကီၢ်ဖိ သုးမုၢ်သံၣ်ဘိအဖီလာ်ဒီး ထံဖိကီၢ်ဖိဘၣ်သံ သုးမုၢ်သံၣ်ဘိဘၣ်သံကလီကလီလီၤန့ၣ်ဒီး ကွၢ်ထံက့ၤအီၤ, မဲာ်အိၣ်လၢကွၢ်တၢ် နၢ်အိၣ်လၢကနၣ်တၢ် သးအိၣ်လၢဆိကမိၣ်တၢ်, စုအိၣ်လၢကမၤတၢ် ခီၣ်လၢကထွဲတၢ်ဒီး ပဒုးအိးထီၣ်က့ၤထံဖိကီၢ်ဖိသုးမုၢ်သံၣ်ဘိသ့ၣ်တဖၣ် သူၣ်အမဲာ်အနါ သူၣ်သးလၢကွၢ်ထံက့ၤတၢ်ဝဲန့ၣ် ပဝဲကမျၢၢ်ခါ ပအိၣ်လၢထံလီၢ်ကီၢ်ပူၤခါန့ၣ်ဒီး ပလဲၤလၢခုးပဟဲက့ၤလၢဟံၣ်, ပနၢ်အိၣ်လီၤဂာ်ဒ်ပနၢ်တအိၣ် ပမဲာ်ချံအိၣ်ဒ်လီၤဂာ်ဒ်ပမဲာ်ချံတအိၣ်ဘၣ်. အဃိပတသ့ၣ်ညါတၢ်နီတမံၤဘၣ်. တုၤလၢပဟဲဘၣ်အိၣ်ဘၣ်လၢထံဂၤကီၢ်ဂၤဘျီန့ၣ်ဒီး ခီဖျိလၢထူဒိၣ်ယွၤဒိၣ် ခီဖျိဟီၣ်ခိၣ်ဖိအခွဲးအယာ် အတၢ်သူၣ်က့သးကညီၤအဖီခိၣ်ဒီး ပဟဲတုၤဒီးပကွၢ်က့ၤတၢ်အိၣ်သး ဒီးပထိၣ်သတြီၤက့ၤထံကီၢ်လၢ အပၢတၢ်ပြးအိၣ်ဒီးတၢ်ကဟုကယာ်လၢထံဖိကီၢ်ဖိအဖီခိၣ်မ့ၢ် တၢ်ဘံၣ်တၢ်ဘၢလၢထံဖိကီၢ်ဖိအဖီခိၣ်မ့ၢ် တၢ်လုၢ်အီၣ်လုၢ်အီ တၢ်အံးထွဲကွၢ်ထွဲထံဖိကီၢ်ဖိအဖီခိၣ်မ့ၢ်ဂ့ၤဒီး ပထိၣ်က့ၤတယာ်က့ၤလၢပထံလီၢ်ကီၢ်ပူၤန့ၣ်ဒီး တလိၣ်လိၣ်ဃီလိာ်သးအဃိန့ၣ်ဒီး ပဒုးအိးထီၣ်က့ၤ ပခိၣ်ပနၢ် ပထံဖိကီၢ်ဖိသုးမုၢ်သံၣ်ဘိသ့ၣ်တဖၣ်အမဲာ်လီၤ. လၢကျဲဝဲ ကျဲတဘိအံၤန့ၣ် တမ့ၢ်ကျဲလၢအလဲၤထီၣ်လဲၤ ပပှၤကလုာ်တၢ်လဲၤထီၣ်လဲၤထီ, ကျဲတဘိတမ့ၢ်ကျဲလၢပပှၤကလုာ်ကဘၣ်ဘီၣ်ဘၣ်ညီဘၣ်. လီၤတစိၤပဘၣ်မၤဒ်အံၤ, လီၤခံစိၤပဘၣ်မၤဒ်အံၤ, လီၤတစိၤဘၣ်ကီဘၣ်ခဲ, လီၤခံစိၤဘၣ်ကီဘၣ်ခဲလၢကျဲဝဲန့ၣ်ဒီး ပတဲနၢ်ဟူက့ၤ ပထံဖိကီၢ်ဖိ ပသုးမုၢ်သံၣ်ဘိ သိၣ်ဒူသိၣ်မှံၤ ပတၢ်ခွဲးတၢ်ယာ် ပမ့ၢ်လိၣ်ဘၣ်န့ၣ် ပနီၢ်ကစၢ်ဒၣ်ဝဲကဘၣ်ဆၢတဲာ်လီၤသး, ပနီၢ်ကစၢ်ဒၣ်ဝဲ ပဘူၣ်ပတီၢ် ပနီၢ်ကစၢ်ဒၣ်ဝဲကဘၣ်ဃုန့ၢ်အီၤလီၤ. နမုၢ်လၢ်ပှၤသံ နတမၤဘၣ်ထါဘၣ်. အဃိသတးန့ၣ်ဒီး ဆၢကတီၢ်ဘၣ်လံလၢထံဖိကီၢ်ဖိ ပကနာ်အီၤပခိၣ်ပနၢ်န့ၣ်ဒီး ပကဲသိၣ်ဒူသိၣ်မှံၤ ပဖီၣ်တၢ်စုကဝဲၤလၢမတၤအဂီၢ်လဲၣ်, ဒီးပကဒုးတၢ်လၢကျဲမနုၤတဘိလဲၣ်, ပကဒုးတၢ်လၢပတၢ်ခွဲးတၢ်ယာ်လၢပထံပကီၢ်အဂီၢ် လၢပပှၤကလုာ်တၢ်မိၣ်န့ၢ်သးလီတစိၤဘၣ်တစိၤအဂီၢ်န့ၣ်ဒီး ကွၢ်က့ၤ တၢ်လၢအတီခိၣ်ရိၣ်မဲလၢပဖီခိၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢပဖိမုၣ်ဖိခွါသံလံတ့ၢ်လံမ့ၢ်ဂ့ၤ, ပသုးမုၢ်သံၣ်ဘိလီၤလံမ့ၢ်ဂ့ၤန့ၣ်ဒီး ကျဲတဘိန့ၣ် သံကီးလၢတၢ်မၤနၢၤအဂီၢ်, သံကီးလၢတၢ်လၢတၢ်ပှဲၤအဂီၢ်, သံကီးလၢတၢ်လၤတၢ်ကပီၤအဂီၢ်န့ၣ် ပဘၣ်ကွၢ်ထံက့ၤအဆၢကတီၢ်ခဲအံၤ အဝဲန့ၣ်မ့ၢ်တၢ်တခါလၢပဒုးဘၣ် ဒုးဘိးဘၣ်သ့ၣ်ညါထွဲဟူက့ၤ ပသိၣ်ဒူသိၣ်မှံၤထံဖိကီၢ်ဖိ ဒီးပာ်သူၣ်ပာ်သးသကိးက့ၤ, တမ့ၢ်လၢပတဲဆါဘၣ်. ပအဲၣ်ဘၣ်သု, ပသးအိၣ်သု, ဒ်ပမ့ၢ်ပှၤတကလုာ်ဃီ, သုတူၢ်ဘၣ်တၢ်မ့ၢ်ပတူၢ်ဘၣ်, သုတၢ်ဟီၣ်တၢ်ယၢၤမ့ၢ်ပတၢ်ဟီၣ်တၢ်ယၢၤအဃိန့ၣ်ဒီးပတဲတၢ် အပူၤကွံာ်ဒ်သိးပတဲလံ, ပမ့ၢ်တတဲဘၣ်သ့, ပအိၣ်ဒၣ်တၢ်သ့, ပအိၣ်လၢထံကီၢ်ဝဲအပူၤန့ၣ်ဒီး ပတၢ်ဘံၣ်တၢ်ဘၢ 24 နၣ်ရံၣ် အိၣ်လၢအိၣ်ပှဲၤ, ဖဲပအဲၣ်ဒိးလဲၤပအဲၣ်ဒိးမၤအီၤလၢ မ့ၢ်တဘၣ်ဒိပှၤဂၤခွဲးယာ်ဘၣ်, ပအိၣ်မူအီၤလၢထံကီၢ်အတၢ်သိၣ်တၢ်သီ အတၢ်စုဆူၣ်န့ၣ်ကျဲအဖီလာ်န့ၣ် မတၤတဂၤလၢကဟဲမၤဘၣ်ဒိပတၢ်ခွဲးတၢ်ယာ်တအိၣ်ဘၣ်. အဃိသတးန့ၣ်ဒီး ပက့ၤကွၢ်က့ၤပပှၤကလုာ်အံၤ မၤတၢ်တီအဒီးဘၣ်တူၢ်တၢ်, မၤတၢ်တတီအဒီးဘၣ်တူၢ်တၢ်, အဃိသတးန့ၣ်ဒီးပသးတမုာ်ဘၣ်. အဃိသတးန့ၣ် ပလိၣ်ဘၣ်လၢ ဒ်ပအိၣ်သဘျ့လၢပဖံးမၤသဘျ့ပအိၣ်ဒီး ဒ်ပဒိးန့ၢ်တၢ်ဘျုးတၢ်ဖှိၣ်အဖီခိၣ်န့ၣ် ပဆၢမုၢ်လၢ်လၢပပှၤကလုာ်ဒိးန့ၢ်တၢ်ဘျုးတၢ်ဖှိၣ် ဒ်ပဒိးန့ၢ်အသိးအဃိန့ၣ်ဒီး ပတဲတၢ်လၢပပှၤကလုာ်အသိးအကျါလၢ ဆၢကတီၢ်ဘၣ်လံ, ကၠီထီၣ်မဲာ်အိးထီၣ်နၤ ပှၤသးပှၢ်အတၢ်ကတိၤအိၣ်ဝဲ ဒ်အပူၤကွံာ်ပထီဘိတၢ်ကတိၤဝဲန့ၣ်ဒီး နမ့ၢ်ကနၣ်လၢယတၢ်ပီးတၢ်တဲန့ၣ် ပဂံၢ်က့ၤအဝီတဘၣ် ပနာ်က့ၤအလီၢ်တဘၣ်လၢၤဘၣ်. ဝံတဘိၣ်မူဒဲးဃဲးကနၢၤက့ၤတၢ်လၢခံန့ၣ် ဃဲးနီၣ်ဘှဲၣ်ဘီ ကနၢၤက့ၤတၢ်လၢခံန့ၣ် ဘီထးလူၤ ဒီးသုကအဲၣ်ထီၣ်ထံဖိကီၢ်ဖိအံၤန့ၣ်ဒီး သုကပာ်သူၣ်ပာ်သး သုကအိးထီၣ်မဲာ်ကၠီထီၣ်နါဆံးယံာ်လဲၣ်လၢ သုကသ့ၣ်ညါလီၤက့ၤသုခွဲးသုယာ် ဒီးသုက ဆၢထၢၣ်က့ၤလၢတၢ်တီတၢ်လိၤ တၢ်မ့ၢ်တၢ်တီကျဲလၢ အကျိၤဘၣ်ကျဲဘၣ်ဆံးယံာ်လဲၣ်. ပခိၣ်ပနၢ်တနီၤ, ပသိၣ်ဒူသိၣ်မှံၤတနီၤ, ပထံဖိကီၢ်ဖိတနီၤ, ပသရၣ်သမါတနီၤ လၢကတဲဝဲလၢ ပအိၣ်လၢထံဂၤကီၢ်ဂၤ ပမၤကၠိတၢ်ဒ်ထွံၣ်, ဒီးပတကျၢတခီတၢ်နီတမံၤဘၣ် အိၣ်ဒၣ်ပတဲတၢ်, ယအဲၣ်ဒိးတဲ ပှၤလၢအတဲတၢ်သ့ၣ်တဖၣ်ဒ်အံၤ, ပမ့ၢ်တဲလၢ ပခိၣ်ပနၢ်တနီၤမ့ၢ်ဂ့ၤ, ပသုးမုၢ်သံၣ်ဘိတနီၤ မ့ၢ်တဲလၢပတကျၢတခီဘၣ်န့ၣ်ဒီး တၢ်ပၢၢ်ဆၢ 75 နံၣ်အံၤန့ၣ်ဒီး 76 နံၣ်အံၤဒီး ထံဖိကီၢ်ဖိန့ၢ်ဘၣ်တၢ်သဘျ့ လီၤတံၢ်လီၤဆဲးလံဧါ, အိၣ်ဒီးတၢ်ခွဲးတၢ်ယာ်လၢပှဲၤလံဧါ, တၢ်ကဟုကယာ်လၢတၢ်ဘံၣ်တၢ်ဘၢလၢအဂီၢ် 24 hour 24 နၣ်ရံၣ်အိၣ်လံဧါ, ဒီး တၢ်တီ မ့ၢ်လီၤဘၣ်လၢတၢ်မူးတၢ်ရၢ်လၢတၢ်တတီတသရၣ်ဘၣ်အဖီခိၣ်န့ၣ်ဒီး သုရဲၣ်သုကျဲၤန့ၣ်လၢတၢ်တီတၢ်သရၣ်အကျဲလၢ ပျီပျီဆှဲဆှဲအိၣ်လံဧါ. ကျဲဝဲန့ၣ်န့ၣ် တအိၣ်ဖျါနီတဘိဒံးဘၣ်. အဃိသတးန့ၣ်ဒီး တအိၣ်ဖျါနီတဘိဒီး သုကတဲလၢသုထံဖိကီၢ်ဖိတဲနါစိၤတၢ် မၤနါစိၤတၢ် အီၣ်နါစိၤတၢ်န့ၣ် သုတဲအသ့ဒံးဧါ. သုကဲမိၢ်ကဲပၢ်ဒၣ်လဲာ်န့ၣ်ဒီး တၢ်တီလၢသုတၢ်လိၤလၢသုန့ၣ် သုမ့ၢ်တတီဘၣ် မ့ၢ်တလိၤဘၣ်န့ၣ် ထံဖိကီၢ်ဖိန့ၣ် သုကစံးလၢအတတီတလိၤန့ၣ် လၢကျဲဖဲလဲၣ်တဘိလဲၣ် ဆိကမိၣ်ထံက့ၤတၢ်ဂ့ၢ်ဝဲန့ၣ် အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ် ယအဲၣ်ဒိးတဲကါအံၤ ယအဲၣ်ဒိးဆှၢဃီ လံာ်ပရၢတဘ့ၣ်လၢယတၢ် ယအဲၣ်ဒိးဆှၢဃီယတၢ်စံးတၢ်ကတိၤ ဆူပသရၣ်မုၣ်စံၣ်ဖိရၤ အဟံၣ်ဖိဃီဖိ ဘၣ်ဃးဘၣ်ထွဲပုၢ်ဖိဝဲၢ်ဖိ ဖိဒိၣ်ကၢ်လံၤလံၤပှီၢ်သ့ၣ်တဖၣ်, ဒီးတချုးလၢယဟ့ၣ်ဃီ ယတၢ်သူၣ်အုးသးအုးအတၢ်စံးတၢ်ကတိၤဒံးဘၣ်န့ၣ်ဒီး ယအဲၣ်ဒိးတဲ ဖဲပအိၣ်ဘူးဘၣ်သကိးဘၣ်ဒီးလၢဒဲကဝီၤပူၤအဆၢကတီၢ် ပသရၣ်မုၣ်စံၣ်ဖိရၤ ဟံၣ်ဖိဃီဖိ ဒူၣ်ဖိထၢဖိ ဖိဒိၣ်ကၢ်လံၤသ့ၣ်တဖၣ်အံၤဒီး မ့ၢ်စ့ၢ်ကီး ဟံၣ်ဖိဃီဖိတဒူၣ်လၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ဒိသူၣ်ဒိသးလၢအထံဖိကီၢ်ဖိအပှၤကလုာ်အဂီၢ်, ဒီးပသရၣ်မုၣ်စံၣ်ဖိရၤ မ့ၢ်စ့ၢ်ကီး ပ ပှၤတဂၤလၢမ့ၢ်ဝဲ ပိာ်မုၣ်တဂၤလၢလုၢ်ဒိၣ်ပှ့ၤဒိၣ်, ပိာ်မုၣ်တဂၤလၢဆၢထၢၣ်အိၣ်ဒီးတၢ်အဲၣ်ပှၤကလုာ်အသးသဟီၣ်လၢလၢပှဲၤပှဲၤ, ဒီးမ့ၢ်စ့ၢ်ကီးပိာ်မုၣ်တဂၤလၢ သးအိၣ်တမ့ၢ်ဘၣ် ဆၢထၢၣ်တ့ၢ်လၢအပှၤကလုာ်အဂီၢ်, ဒ်အအိၣ်မူအိၣ်ဂဲၤအဆၢကတီၢ်, ဆၢဝဲလၢအပှၤကလုာ်ကအိၣ်ဒီးခွဲးယာ်အလၢပှဲၤ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, ဒီးအပှၤကဒီကလုာ်ကအိၣ်ဒီး တၢ်မၤန့ၢ်က့ၤဘူၣ်တီၢ် လၢအတၢ်အိၣ်မူတစိၤန့ၣ် ဆၢထံၣ်ဝဲ ဆၢဒိးန့ၢ်ဝဲ လၢအပှၤဒီကလုာ်ကသဘျ့ထီၣ် လၢတၢ်စိာ်မဲာ်ကဲကုၢ် ဒီးတၢ်ဆီၣ်ဘံၣ်ဆီၣ်ဘၢအပူၤဒီးမၤဝဲအဂ့ၤကတၢၢ်, ဒီးတကတီၢ်ဃီဒ်ပတဲမ့ၢ်ကၢၢ်သိး အဟံၣ်ဖိဃီဖိပအိၣ်ဘူးအိၣ်တ့ၢ်ဘၣ်, မ့ၢ်စ့ၢ်ကီးဟံၣ်ဖိဃီဖိတဒူၣ်လၢတအိၣ်ဒီးတၢ်ကွၢ်မဲာ်ပှၤဂုၤပှၤဂၤဘၣ်, မ့ၢ်စ့ၢ်ကီးဟံၣ်ဖိဃီဖိတဒူၣ်လၢအိၣ်ဒီးတၢ်ဒိသူၣ်ဒိသးလၢ ပှၤဒိၣ်တုာ်လၢပှၤဆံးသ့ၣ်တဖၣ်အဖီခိၣ်အဃိဒီး ပနၢ်ဟူဘၣ်က့ၤလၢပသရၣ်မုၣ်စံၣ်ဖိရၤ အတၢ်ပာ်တ့ၢ်ကွံာ် အတၢ်အိၣ်မူအိၣ်ဂဲၤ အတၢ်ဆၢန့ၢ်တံာ်သးလၢအပှၤကလုာ် ဒီးဂဲၤတ့ၢ်ဝဲ တဒိးန့ၢ်ဒံးဝဲဘၣ်ပံာ် တတုၤ တဆှၢအပှၤကလုာ်တတုၤဒံးလၢ တၢ်မုၢ်လၢ်ကွၢ်စိဘၣ်ဒီး ဘၣ်ပာ်တ့ၢ်လီၤကွံာ် အနီၢ်ခိအံၤဒီး ဘၣ်ဟ့ၣ်လီၤကွံာ် လၢတၢ်ဆူးတၢ်ဆါအဖီခိၣ် လၢတၢ်ဘၣ်ကွၢ်ဆၢၣ်မဲာ် ဟီၣ်ခိၣ်န့ဆၢၣ်တၢ်ဂံၢ်စၢ်ဘါစၢ်အဖီခိၣ်ဒီး ဘၣ်ပာ်တ့ၢ်လီၤကွံာ်အသးသမူ အဃိန့ၣ်ဒီး မ့ၢ်စ့ၢ်ကီး ပဝဲတၢ်သူၣ်အုးသးအုးဒီးတၢ်တဘၣ် တၢ်တမၤမုာ်ပသးတခါလီၤ. ဒီးတကတီၢ်ဃီသးအိၣ်ဆၢဂ့ၤဆၢဝါဘၣ်က့ၤ ဟံၣ်ဖိဃီဖိ ပုၢ်ဖိဝဲၢ်ဖိ လံၤဖိပှီၤဖိ ဘၣ်ဃးဘၣ်ထွဲလၢအိၣ်လီၤတဲာ်သ့ၣ်တဖၣ် ကစၢ်ယွၤကမၤပှဲၤက့ၤသု သးဒီးတၢ်ဂံၢ်တၢ်ဘါ တၢ်သူၣ်သဟီၣ်သးသဟီၣ်လၢ အအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒီးသုဟံၣ်ဖိဃီဖိကအိၣ်က့ၤဒီးတၢ်ဘၣ်ဆိၣ်ဂ့ၤဆိၣ်ဝါလၢယွၤ သုကဘၣ်မုာ်ဘၣ်မုာ်ဘၣ်ခုၣ်ဘၣ်ဆိၣ်ဂ့ၤဆိၣ်ဝါ ဒီးအဝဲအိၣ်မူတ့ၢ်ဝဲသ့ၣ်တဖၣ်လၢအတၢ်ဆၢန့ၢ်ဒိးန့ၢ်ဝဲ အပှၤကလုာ်ကထူၣ်ဖျဲးဒီး လီၤလၢဖိလၢလံၤသ့ၣ်တဖၣ် ကအိၣ်မူ ဒီးကအိၣ်ဆၢထၢၣ်က့ၤဝဲဒ် ပသရၣ်မုၣ်စံၣ်ဖိရၤအတၢ်ဖံးတၢ်မၤအသိးဒီး အသးလၢအဂ့ၤအဝါသ့ၣ်တဖၣ် အသးအဂ့ၤသးဝါလၢသးအဲၣ်ပှၤကလုာ်သ့ၣ်တဖၣ်အံၤ ကလီၤဘၣ်က့ၤလၢအဖိမုၣ်ဖိခွါ အဖိဒိၣ်ကၢ်လံၤ ဒီပုၢ်ဒီဝဲၢ်သူၣ်ကံၢ်သးလဲပူၤ လၢအအိၣ်မူဒံးသ့ၣ်တဖၣ်ဃုာ်ဒီးအပှၤကလုာ်သူၣ်ကံၢ်သးလဲပူၤ အဆါတဖၣ်အဆါန့ၣ်မ့ၢ်ပတၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်က့ၤ ပသိၣ်ဒူသိၣ်မှံၤ ဒီးပှၤလၢအမၤသကိးဘၣ်ဃးဘၣ်ထွဲ ဟံၣ်ဖိဃီဖိဒူၣ်ဖိထၢဖိ ဒီးတခီလၢတၢ်အါတစှၤ ကစၢ်ယွၤကဆိၣ်ဂ့ၤက့ၤအဟံၣ်ဖိဃီဖိ ကပှဲၤက့ၤဒီးနီၢ်ခိနီၢ်သးအဂံၢ်ဘါလၢပှဲၤ ထူယွၤကအိၣ်ဒီးသု လဲၤဒီးသု ဆၢထၢၣ်ဒီးသု ဆ့ၣ်နီၤဒီးသု ကမၤပှဲၤက့ၤသုတၢ်မိၣ်န့ၢ်သးလီ တုၤလၢတၢ်လၢတၢ်ပှဲၤတစုန့ၣ်မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဘၣ်က့ၤ ပသရၣ်မုၣ်စံၣ်ဖိရၤဟံၣ်ဖိဃီဖိဒူၣ်ဖိထၢဖိန့ၣ်လီၤ. လၢသုတၢ်သူၣ်အုးသးအုးတဘျီညါအံၤ မ့ၢ်စ့ၢ်ကီး ပဝဲပတၢ်သူၣ်အုးသးအုး သုတၢ်ကွၢ်ဆၢၣ်မဲာ်တဘျီညါအံၤ မ့ၢ်စ့ၢ်ကီးပတၢ်ကွၢ်ဆၢၣ်မဲာ်, ဒီးသုတၢ်သူၣ်ကးသးလီတဘျီညါအံၤဒီး မ့ၢ်စ့ၢ်ကီးပဝဲပတၢ်သူၣ်ကးသးလီန့ၣ်လီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိ ဒီးပှၤကွၢ်တၢ်ဖိကိးဂၤ, ဒီးယွၤကဆိၣ်ဂ့ၤဘၣ်က့ၤ ပသရၣ်မုၣ်စံၣ်ဖိရၤဟံၣ်ဖိဃီဖိဒူၣ်ဖိထၢဖိ ဘၣ်ဃးဘၣ်ထွဲတုၤလၢတၢ်လၢတၢ်ပှဲၤတစု တဂၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးလီၤ.